ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤနီၤ, အိၣ်ဆူၣ်အိၣ်ချ့, ဒီး ယဟဲက့ၤတုၤလၢတၢ်မၤတဂီၤညါအံၤန့ၣ် ယအဲၣ်ဒိးတဲလီၤတၢ်ဖဲအံၤလၢ ကီၢ်သူလ့ၤ Freedom Talk နီၤ, တၢ်ဘျုးဒိၣ်မး အဆိန့ၣ် စံးဘျုးက့ၤဒီပုၢ်ဝဲၢ်သ့ၣ်တဖၣ်, ဒီးမိၢ်ပၢ်သ့ၣ်တဖၣ်, ခိၣ်နၢ်သ့ၣ်တဖၣ် လၢနဟဲနုာ်လီၤ ဒီးဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါဘၣ်ဝဲဒၣ်ကီၢ်သူလ့ၤ Freedom Talk လၢတဘျီဘၣ်တဘျီန့ၣ်လီၤ. ဒီးတနံၤညါအံၤန့ၣ် ယအိၣ်ဒီးတၢ်ကစီၣ်လိၤလိၤလၢပဒီပုၢ်ဝဲၢ် တဘျီခါသုးခိၣ်ဆံၣ်သူးသ့ၣ်, သုးခိၣ်ဆံၣ်သူးန့ၣ် ပပာ်ကဲအီၤ, ပအဲၣ်ဘၣ်အီၤ, ဒီးပနာ်န့ၢ်အီၤ လၢကမ့ၢ်ဝဲဒၣ်ခိၣ်နၢ်တဂၤလၢဂဲၤဆၢထၢၣ်လၢပှၤကလုာ်အဂီၢ် ဘၣ်ဆၣ်သနာ်က့န့ၣ် နက့ၤကွၢ်ကဒါက့ၤ လၢကယံာ်ပံၤန့ၣ်ဒ်တၢ်လဲၤထီၣ်ထီကအိၣ်, မၤမၤလၢတီၤလၢယ့အနယ်မြေတကပၤဒီး လၢတၢ်ပၢဆှၢတကပၤဒီး တၢ်မနုၤမးလဲၤထီၣ်လဲၤထီတအိၣ်ဘၣ်, တၢ်ကဲဘျုးကဲဖှိၣ်လၢပှၤကလုာ်ထံဖိကီၢ်ဖိအဂီၢ်တအိၣ်နီတမံၤဘၣ်. ဒီးနီၢ်နီၢ်တခီန့ၣ် ပယီၤမီၤစိရိၤန့ၣ် ခဲခဲအံၤန့ၣ် ဟ့ၣ်လီၤဝဲဒၣ် 5 လါ, တၢ်ကစီၣ်န့ၣ် ပယီၤမီၤစိရိၤန့ၣ် 5 လါ 2 လါန့ၣ် သးမၤဝဲတုၤဖဲ 5 လါန့ၣ် ကလူၤဖီၣ်ဝဲဒၣ်သုးခိၣ်ဆံၣ်သူး အမါအဖိ ဒီးမုၢ်ကျိၤဝဲၤကွာ်သ့ၣ်တဖၣ်လၢမၤဝဲန့ၣ် တၢ်ကဖျိးဝဲဒၣ်ခဲလၢာ်ခဲဆ့, ဘျီန့ၣ်ဒီးဆံၣ်သူးန့ၣ် ဘၣ်တဘၣ်လၢတၢ်ကဖီၣ်အီၤဒီးတၢ်ကလဲၤဆှၢအီၤဆူတရူးကီၢ်သ့သ့, မ့တမ့ၢ်န့ၣ် တၢ်ကဖီၣ်အီၤလၢကၠီၣ်တဲၣ်ကီၢ်, မ့တမ့ၢ်န့ၣ် ကလဲၤအိၣ်ဝဲလၢကီၢ်ပယီၤ ကိၣ်ကိၣ်ကၠိ လၢမါည့မီၤလဲၤအိၣ်ဝဲန့ၣ်သ့လီၤန့ၣ် တၢ်တယာ်ဝဲဒ်န့ၣ် BGF သ့ၣ်တဖၣ်ကဲထီၣ်န့ၣ် တခီမ့ၢ်တခီမ့ၢ်လၢ BGF ကဲထီၣ်န့ၣ် ပယီၤမီၤစိရိၤန့ၣ် ဒိးန့ၢ်ဘၣ်ဝဲဒၣ် မျးကယၤ 50, ဒီးမီၤစိရိၤသ့ၣ်တဖၣ်အံၤန့ၣ် သူဝဲဒၣ် ပှၤကညီ ပပှၤကလုာ်, ဒီးအဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ခိတၢ်သွဲပၢပၢလီၤ. န့ၢ်ဘၣ်ဝဲအ့အ့စ့စ့လီၤ. ဒီးအါဂၤတမံၤန့ၣ် မၤဟးဂီၤဝဲဒၣ် ကလုာ်တၢ်ပၢဆှၢသ့ၣ်တဖၣ်အံၤအသုးသ့ၣ်လၤကပီၤ မတၤတဂၤလဲၣ်န့ၣ် ပတဲန့ၣ် ပယီၤမီၤစိရိၤ. အဃိန့ၣ် ပတဲတလီၢ်လီၢ် ဘၣ်ဃးဒီး BGF သ့ၣ်တဖၣ်သုတၢ်မၤန့ၣ် မၤတဂ့ၤ. တၢ်လၢအတကဲဘျုးကဲဖှိၣ်လၢပှၤကလုာ်အဂီၢ်လၢ ခီပညီလၢ ထံဖိကီၢ်ဖိမ့ၢ်တဘၣ်သးဘၣ် ဒီးထံဖိကီၢ်ဖိမ့ၢ်တတူၢ်လိာ်ဘၣ်န့ၣ် မၤတဂ့ၤသၢ, ဒီးဟးဆှဲးတၢ်အၢဒီးမၤတၢ်ဂ့ၤသၢ တမ့ၢ်ဧါ. ဘၣ်ဆၣ်သနာ်က့ဒီး ခဲခဲအံၤန့ၣ် စွ့ၣ်ကိၢ်ကိၢ်သ့ၣ်တဖၣ်အပူၤန့ၣ် အိၣ်ဝဲလၢသုးက့နွံပူၤ, အဃိန့ၣ် သုးက့နွံအခိၣ်အနၢ်သ့ၣ်တဖၣ်န့ၣ် ကဘၣ်ဂဲၤဆၢထၢၣ်ထီဒါဒီး ကဘၣ်ဒုးဖျိးကွံာ်ဝဲဒၣ်တၢ်သ့ၣ်တဖၣ်အံၤလၢကညီတၢ်ပၢဆှၢပူၤလီၤန့ၣ်, ပှၤလၢအီၣ်ဘၣ်ဝဲဒၣ်မီၤဆံၣ်သူးအတၢ်အီၣ်တၢ်အီမ့ၢ်ဂ့ၤ, ဒိးန့ၢ်ဘၣ်ဝဲဒၣ်မီၤဆံၣ်သူးအတၢ်မၤစၢၤတိစၢၤဒ်သိးမီၤတလိၣ် မီၤတကါဟံၣ်ပှ့ၤဃီပှ့ၤသ့ၣ်တဖၣ်နာ်က့န့ၣ် တလိၣ်ကွၢ်ဘၣ် တလိၣ်အါနးဘၣ်. နပှၤကလုာ်မၤတၢ်ကမၣ်န့ၣ် နဘၣ်တဲ, ဆံၣ်သူးမၤတၢ်တဘၣ်ဘၣ်န့ၣ် နဘၣ်တဲ, ခီဖျိလၢသုတတဲဘၣ်အဃိန့ၣ်, ခီဖျိလၢသုတကယူၤစဲးဘၣ်အဃိန့ၣ် ဆံၣ်သူးခဲခဲန့ၣ် ပျံၤဖးထီလီၤ. ကဘၣ်စံၣ်ဝဲသၢ, အလဲၤစံၣ်လၢဖးအါတဘူၣ်ဘၣ်, မီလမၠဲၣ်တဘူၣ်ဘၣ်, နေပြည်တော်တဘူၣ်ဘၣ်, စွဲကပ့ၤတဘူၣ်ဘၣ်, ဒီးအလဲၤစံၣ်လၢဝ့ၢ်တကူၣ်တဘူၣ်ဘၣ်, ဒီးအစံၣ်ဃီၤဆူကီၢ်ကၠီၣ်တဲၣ်နာ်က့တဘူၣ်ဘၣ်. ခီဖျိလၢခဲခဲအံၤန့ၣ် ကီၢ်ကၠီၣ်တဲၣ်ပူၤန့ၣ် တၢ်ပၢၤကီၢ်သ့ၣ်တဖၣ်န့ၣ် လဲၤတုၤလီၤအိၣ်ဝဲဒၣ်ပှဲၤပှဲၤ လၢကီၤလၤဝါသုးသ့ၣ်တဖၣ်န့ၣ် နုာ်လီၤပာ်ဖှိၣ်မၤသကိးတၢ်ပှဲၤပှဲၤလံ. အဃိန့ၣ်န့ၣ် ယအဲၣ်ဒိးတဲန့ၣ် တၢ်ဂ့ၢ်ဝဲအံၤန့ၣ် ပပှၤကလုာ်ပှၤကညီ ဒီးတၢ်အိၣ်သး ဒီးပပှၤကလုာ်ပပှၤကညီအတၢ်လဲၤထီၣ်လဲၤထီဒီးသုတယာ်ဘၣ်လီၤနီၤ. တကးဘၣ်န့ၣ် ယအဲၣ်ဒိးတဲန့ၣ် တခီမ့ၢ်တခီမ့ၢ်လၢ BGF မၤတၢ်ဝဲဒၣ်စွ့ၣ်ကိၢ်ကိၢ်န့ၣ် 50 မျးကယၤ 60 မျးကယၤန့ၣ် ပယီၤန့ၣ် မီၤဆံၣ်သူးန့ၣ်ဟ့ၣ်တပှၢ်လီၤ. မီၤဆံၣ်သူးနာ်က့ ပမ့ၢ်ကွၢ်ကဒါက့ၤန့ၣ် လၢတၢ်ဂုာ်မဲာ်ဂုာ်နါ တၢ်ဂုာ်ဟံးန့ၢ်လီၢ်လၤန့ၣ် အဝဲမၤဝဲတပှၢ်လီၤ, မၤဝဲမုာ်တပှၢ်လီၤ. မၤဝဲတမုာ်တပှၢ်န့ၣ်ဒီး ကဲသိးပအဲၣ်ဒိးတဲမး ပာ်တ့ၢ်က့ၤမံၤလၢအဂ့ၤတခါခါလၢပှၤကလုာ်အဂီၢ် ဒီးခိၣ်နၢ်လၢအဂၤသ့ၣ်တဖၣ်န့ၣ် အဖိအလံၤတသ့ၣ်နီၣ်ဘၣ်. ယဒိကၢ်သိးခဲပဟ့ၣ်သုတၢ်ဒိ ဒ်သိးလၢဖိနာ်က့န့ၣ် ကဘၣ်ဂ့ၤ ဖိနာ်က့န့ၣ် ကဘၣ်တီဒီးမိၢ်ပၢ်, ဒ်သိးပတံၤပဒိၣ်မၤရှးလါဖးဟံၣ်ဖိဃီဖိဒံးဧါ, အလဲၤပူၤကွံာ်လံ, မိၢ်ပၢ်ခံဂၤလဲၤပူၤကွံာ်လံနာ်က့န့ၣ် ဒ်သိးဖိသုတသးပ့ၤနီၣ်အီၤတဂ့ၤ, အတၢ်ဖံးတၢ်မၤပှၤသုတသးပ့ၤနီၣ်အီၤတဂ့ၤ, တနံၣ်ဘၣ်တနံၣ်န့ၣ် ခိၣ်နၢ်ဖိတၢ်လၤကပီၤန့ၣ် ဘၣ်တၢ်ဟ့ၣ်ဝဲဒၣ်လၢသးစၢ်သ့ၣ်တဖၣ်လၢကဖံးကမၤတၢ်, အဝဲအံၤမ့ၢ်ဝဲဒၣ် စံၣ်စိၤနုာ်လၢကနုာ်လီၤဝဲဒၣ်ဆူမဲာ်ညါအစိၤစိၤဃၣ်ဃၣ်န့ၣ်လီၤ. မတၤဂၤမးသးပ့ၤနီၣ်တန့ၢ်ဘၣ်. အဒိဒ်သိးဆဲးဆံၣ်သူး တ့ဝ့မီၢ်သိးသ့ၣ်တဖၣ်အံၤန့ၣ် စံၣ်စိၤနုာ်လၢအကကွဲးတ့ၢ်ဝဲတၢ်စံၣ်စိၤတဲစိၤလၢပပှၤကလုာ်ကဖးဘၣ်ဝဲ, ကန့ၢ်ဂံၢ်န့ၢ်ဘါဝဲန့ၣ်တအိၣ်ဘၣ်. အဃိန့ၣ် KNU န့ၣ် ကဘၣ်ဂဲၤဆၢထၢၣ်လိၤလိၤလီၤ. ဒ်သိးယတဲန့ၣ် KNU န့ၣ်ဂဲၤဆၢထၢၣ်, ဒီးတၢ်ခဲလၢာ်ခဲဆ့န့ၣ် သုးမုၢ်ဒိၣ်ဒီးကဘၣ်က့ၤကဒါက့ၤဆူကီၢ်သူလ့ၤသုးမုၢ်ဒိၣ်လီၤ. တၢ်ဝဲအံၤ တၢ်ခဲလၢာ်ခဲဆ့န့ၣ် မ့ၢ်တက့ၤဆူကီၢ်သူလ့ၤသုးမုၢ်ဒိၣ်ဘၣ်ဒီး ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်နာ်က့န့ၣ် အိၣ်ဝဲဒၣ်လၢမံၤဟးဂီၤစရီပူၤ, ကညီဂၢၤသးကရၢန့ၣ် ကိးညါဒံး, KNDO န့ၣ် ကိးညါဒံးနီၤ, လၢ KNLA န့ၣ် မံၤဟးဂီၤစရီပူၤန့ၣ် ပာ်တဘျုးခါညါ ဖုမုၢ်တူစ့ဖိ ဒီးအကီၤလၤသူတဒုန့ၣ်, ကီၤလၤသူလၢတဒုဒီးယၤတၢ်ကဲဝဲဒၣ်ဖုမုၢ်တူစ့ဖိအထွံၣ်ခိးကျဲတဒုန့ၣ်, မၤလၤမၤကပီၤလိာ်သး ပှၤဒူၣ်န့ၣ်န့ၣ် မ့ၢ်ဒၣ် KNLA လီၤန့ၣ်ညါ, မုၢ်တူစ့ဖိနာ်က့ KNLA ဒီး KNU လီၤ. အဃိန့ၣ်န့ၣ် တၢ် ဂုဏ်သိက္ခာလၢအဟဲက့ၤဘၣ်ဒိဘၣ်ထံးက့ၤဝဲဒၣ် ကျွန်တော်တို့တော်လှန်ရေးထဲမှာ ဂုဏ်သိက္ခာတော်တော်ကျတယ်. ကြည့် အခုနထိ BGF အလုပ်အမှုဆောင် စီမံကိန်း ဘာပဲ စီမံကိန်းဖြစ်ဖြစ် ဘာပဲဖြစ်ဖြစ် ကျွန်တော်တို့ကရင်တော်လှန်ရေးထဲမှာ ဘာမှအကျိုးအတက် ဘာမှတိုးတက်မှုမရှိဘူး. ရတာဘယ်သူရလဲ။ စစ်ခွေးပဲရတယ်။ အကောက်အထည် 50 ရာခိုင်နှုန်း ဘယ်သူရတယ်။ အဲ့ဒီစစ်ခွေးပဲရတယ်။ ဘယ်သူထောက်ပံ့ပေးလဲ။ အဲ့ဒီစစ်ကောင်စီပဲ ငွေရေးကြေးရေးထောက်ပံ့ပေးတယ်။ အဲ့ဒီ BGF တွေပဲပေါ့။ အဃိန့ၣ် လၢတၢ်ဂ့ၢ်ဝဲန့ၣ် မီၤစိရိၤသ့ၣ်တဖၣ်န့ၣ် လၢကီၢ်ကၠီၣ်တဲၣ်တပၤန့ၣ် အဝဲမၤဝဲတမျိုး, လၢထးကၠံလံတပၤန့ၣ် မၤဝဲတမျိုး, လၢကချ့ၣ်ကီၢ်န့ၣ် မၤဝဲတမျိုး, လၢ TNLA MNDAA အကျါန့ၣ် မၤဝဲတမျိုး မ့ၢ်တရူးဆီၣ်သနံး, လၢပအိၣ်ပၤန့ၣ် မ့ၢ်ဆီၣ်သနံး, အဃိ KNU န့ၣ် လီၤပျံၤဒိၣ်ကတၢၢ်လၢခဲခဲအံၤန့ၣ် ကျဲအိၣ်က့ၤတၢ်နီၣ်ခံဘိတကျိၤလီၤ. ပှၤမ့ၢ်နီၣ်စံၣ်လီၤသု, ခဲခဲအံၤန့ၣ် BGF မီၤဆံၣ်သူးအိၣ်ဝဲလၢသုးက့နွံပူၤလီၤ. လဲၤစံၣ်အိၣ်ဖဲလဲၣ်, နကလဲၤအိၣ်လၢကနဲတၢၢ်ဧါ, နကလဲၤအိၣ်လၢကနဲကၠုၣ်ဧါ, နကလဲၤအိၣ်လၢထံလီၤသံးဧါ, နကလဲၤအိၣ်လၢမၤဒုလီၤသံးဧါ, ပှၤလၢနကလဲၤ တပူၤဂ့ၤတပူၤဂ့ၤန့ၣ် ပှၤကလူၤဃုနၤတုၤလၢအန့ၣ်လီၤ. ခီဖျိလၢနတၢ်ဝဲအံၤန့ၣ် ကမၣ်, ဒီးဒ့ၣ်ကမၣ်ဝဲအံၤန့ၣ် တဲဝဲဒၣ်, ဒ့ၣ်ကမၣ်ဝဲန့ၣ် ကယဲၢ်မ့ၢ် နကလီၤက့ၤ နဆါလီၤနာ်က့ နကီၢ်သူလ့ၤ နဆါလီၤနစုကိကိၤလီၤက့ၤတန့ၢ်လၢၤဘၣ်. အဃိန့ၣ် ဆံၣ်သူးဒီး ဒီးအမါသ့ၣ်တဖၣ်အံၤဒီး ပကတဲမးလၢအတကျၢၤဘၣ်နာ်က့န့ၣ် မ့ၢ်ခီဖျိလၢအဝဲသ့ၣ်တဖၣ်န့ၣ် လီၤကီတၢ်သူၣ်လီၤသးကွံကျိၣ်စ့အဃိမး အံၤဆံၣ်သူးအစ့တအိၣ်လၢၤဘၣ်, အမါစ့တအိၣ်ဘၣ် မတၤတဂၤသးလဲၤကွၢ်မဲာ်လဲၣ်, မတၤတဂၤမးတကွၢ်မဲာ်ဘၣ်. အဃိန့ၣ် ယထံၣ်ဝဲဒၣ် တနံၤညါအံၤန့ၣ် ယကွၢ်ဝဲတၢ်ကစီၣ်လၢ The Irrawaddy ပာ်လီၤဝဲဒၣ်ဒ်သိး ဒီးခံမၤလၤလၢမ့ၢ်ဝဲဒၣ် NUG ပှၤကတိၤတၢ်ပၢနၢ်တဲဝဲပဲာ်ထံနီၤဖးဝဲစ့ၢ်ကီး တၢ်လၢအကဲဘျုးကဲဖှိၣ်န့ၣ် မီၤစိ ပထံၣ်ဒၣ်ဝဲခဲလၢာ်ခဲဆ့န့ၣ် မီၤစိရိၤတၢ်မၤလီၤ. ယဲယတထံၣ်လၢဆံၣ်သူးတၢ်ကမၣ်ဘၣ်, ယတထံၣ်လၢမီၤသိးတၢ်ကမၣ် ခီဖျိလၢအဝဲသ့ၣ်တကျၢၤဘၣ်အဃိန့ၣ် ပှၤဟဲတဲအီၤ ပှၤဟဲစွဲန့ၢ်အီၤလီၤ. မုၢ်တနံၤန့ၣ် အဝဲသ့ၣ်တဖၣ်န့ၣ် ကပီၢ်ယၢ်လီၤအသးလီၤ. ပှၤလၢပီၢ်ယၢ်လီၤအသးန့ၣ် ပတူၢ်လိာ်လီၤ. နာ်က့ခဲခဲဒီး ပကဘၣ်မၤကၠီၤကၠိတစဲးဖိ ခီဖျိတၢ်ဂ့ၢ်တၢ်ကျိၤတဝံၤဒံးဘၣ်. ဆံၣ်သူး ဒီးပဝဲကညီတၢ်ပၢၢ်ဆၢန့ၣ် ပဘၣ်မၤကၠီၤကၠိအီၤ, တမ့ၢ်လၢပသးဟ့အီၤဘၣ်, တမ့ၢ်လၢပဒုၣ်ဒွဲၣ်အီၤဘၣ်, တမ့ၢ်လၢပက အဝဲန့ၣ်ဆီၣ်သနံးအီၤဘၣ်. အကစၢ်ဒၣ်ဝဲဆီၣ်သနံးလိာ်သး, အကစၢ်ဒၣ်ဝဲမၤဒုၣ်ဒွဲၣ်လိာ်သးလီၤ. အကစၢ်ဒၣ်ဝဲ ဂုာ်ကျဲးစၢးဝဲလၢ တၢ်ကဘၣ်မၤဝဲကဲထီၣ်သးဒ်အံၤလီၤ. အဝဲဟံးမူဒါဆဲးလီၤဝဲစုမုၢ်ကျၢၤခီမုၢ်ကျၢၤသ့ၣ်တဖၣ်လၢ ယအါမးခးလီၤတၢ်လီၢ်ဝဲအံၤန့ၣ် အသးပ့ၤနီၣ်ကွံာ်ဝဲဒၣ်ကညီခိၣ်နၢ်သ့ၣ်တဖၣ်အတၢ်ဖံးတၢ်မၤ, ဒီးသးပ့ၤနီၣ်ကွံာ်ဝဲစ့ၢ်ကီးဒီးကညီဒီတကလုာ်စၢဖှိၣ်ကရၢသ့ၣ်တဖၣ်အတၢ်ဖံးတၢ်မၤန့ၣ်လီၤ. အဃိန့ၣ် ယထံၣ်ဝဲဒၣ်လၢ ကျဲအိၣ်ဝဲဒၣ်တဘိ, ကျဲအိၣ်ဝဲဒၣ်တဘိန့ၣ် တမ့ၢ်လၢကျဲလၢ တၢ်အုၣ်က့ၤခီၣ်က့ၤလၢမီၤဆံၣ်သူးအဂီၢ်ဘၣ်. ကျဲအိၣ်ဝဲဒၣ်တဘိန့ၣ် ဆံၣ်သူးန့ၣ် ကဘၣ်မၤက့ၤဝဲဒၣ် သတင်းစာရှင်းလင်းပွဲ လီၤတံၢ် ကဘၣ်ဆ့ၣ်နီၤတဲက့ၤတၢ်ဒ်သိးလၢညါက အပူၤကွံာ်နံၣ် 10 ဘျဲၣ်န့ၣ် ပသုးခိၣ်ကျၢၢ်နခီမွ့လၢ DKBA န့ၣ် မၤဝဲဒၣ် သတင်းစာရှင်းလင်းပွဲ န့ၣ် ခီပညီမၤတၢ်လီၢ်တတီၤ ဒိတၢ်ဂီၤမူမၤလီၤက့ၤကနၤ တၢ်ဝဲအံၤန့ၣ် တဘၣ်ဃးဒီးယၤဘၣ်, ယတသ့ၣ်ညါဘၣ်, ခီဖျိလၢ ပှၤဟဲတၤကျိၣ်တၤစ့သ့ၣ်တဖၣ်ဟဲနုာ်လီၤအါအဃိန့ၣ် ဝဲပဟံးန့ၢ်အီၤလၢတၢ်ဘံၣ်တၢ်ဘၢ, ဝဲပဒိးလဲလီၤအီၤလၢပလီၢ်ဟီၣ်ခိၣ်ကပံာ်လီၤ. တမ့ၢ်လၢတၢ်သ့ၣ်တဖၣ်ပနၢ်တပၢၢ် အဒိၣ်န့ၣ်မ့ၢ်တဲဝဲလၢတၢ်ကူၣ်သ့ နဘၣ်လံၣ်တၢ်ဆၢကတီၢ် နဘၣ်လံၣ်လီၤဆံၣ်သူး ခဲခဲဆံၣ်သူးကဘၣ်လံၣ်အီၣ်တၢ်ဆၢကတီၢ် နဘၣ်လံၣ်တုၤလၢအဘၢလီၤ. ကီးလီၤဝဲနာ်က့မၤဘျဲၣ်နာ်က့ နလံၣ်အီၣ်တၢ်မ့ၢ်သ့ နလံၣ်အီၣ်တၢ်မ့ၢ်ဖျဲး နလံၣ်အီၣ်တၢ်မ့ၢ်ဘၢန့ၣ် နတၢ်ကမၣ်ပူၤလီၤ. ကျဲအိၣ်တဘိလီၤခဲ လၢနကဘၣ်မၤက့ၤ သတင်းစာရှင်းလင်းပွဲ တဲပျးပျးလီၤ. ကျွန်တော်နဲ့ဘာမှမဆိုင်ဘူး။ ကျွန်တော်မသိဘူး။ ကျွန်တော်လည်းပညာမတတ်ဘူး။ ပိုက်ဆံလည်းမမော်ဘူး။ ဒါပေမဲ့ ကျွန်တော်တို့ဒေသ ကျွန်တော်တို့နေရာ ကျွန်တော်တို့နယ်မြေကို လာမယ်ဆိုတော့ ဖွံ့ဖြိုးတိုးတက်လာမယ်ဆို ကျွန်တော်တို့ ငှားတာပေါ့။ ဒီမြေကိုငှားပေးတာပဲ။ ဒ်န့ၣ် ဖိစၢ် ဒိးလဲလီၤဟီၣ်ခိၣ်ကပံာ်လီၤ. အဝဲသ့ၣ်တဖၣ်တဲဝဲခီၣ်ထံးဒ်န့ၣ်လီၤ. နာ်က့န့ၣ် ကသ့ၣ်ဘၣ်သ့ၣ်ညါ စၢ်အီၤ တၢ်လၢစၢ်အီၤန့ၣ် အပဒိၣ်တအိၣ်ဘၣ်. အဃိန့ၣ် ပှၤလၢအပဒိၣ်တအိၣ်ဘၣ်ဒ်သိးစၢ်အီၤန့ၣ် နဘၣ်ထုးထီၣ်ကွံာ်အီၤ, စၢ်ကၠီလဲၣ် နဘၣ်ထုးထီၣ်ကွံာ်အီၤ. ပှၤသ့ၣ်တဖၣ်ဒီးယိၤဒိၣ်ကိးကးသ့ၣ်တဖၣ်လၢအဟဲမၤတၢ်အိၣ်ဒံးတဘျုးတီၤနီၤ, တမ့ၢ်ထဲစွ့ၤကိၢ်ကိၢ်ဘၣ် ဒီပုၢ်ဝဲၢ်ဧၢ, DKBA တၢ်လီၢ်ဒ်သိးကၠီၤခဲ ဒ်သိးလၢဖယါဒိဆူအတၢ်မနုၤ တၢ်တဒူၣ်န့ၣ် ကမၤလီၤပှီၢ်ဝဲခဲလၢာ်လီၤ. တမ့ၢ်ပယီၤတၢ်ဧါ, တမ့ၢ်ပယီၤဟံၣ်ဧါ, ဖွံ့ဖြိုးတိုးတက်သ့ၣ်တဖၣ်တဲဝဲလၢလီၢ်ကစၢ်အကျိၣ်စ့န့ၣ် မၤသ့ၣ်ဖးဝဲဒၣ်ဒ်သိးခဲက့ၤဖးန့ၣ် လီၤပှီၢ်ဟးဂီၤကွံာ်လၢာ်လံ. 99 မျးကယၤန့ၣ် လီၤပှီၢ်လၢာ်လံ ဟးဂီၤလၢာ်လံ. သုးခိၣ်တ့ၢ်ဝ့ဒ်ပျုၢ်လံ မ့ၢ်တဲတၢ်ကတိၤလၢာ်န့ၣ် တၢ်အတၢ်ကျိၣ်စ့အနုာ်လီၤကျိၤကျဲဖဲန့ၣ် အကစၢ်ဒ်တနၢ်ပၢၢ်ဘၣ် ယဲယစ့မ့ၢ်န့ၢ်ဘၣ်တနံၤဘၣ်တနံၤန့ၣ် ဘၣ်လံ. ဘၣ်ဆၣ်နာ်က့ဒီး အဝဲသ့ၣ်တသ့ၣ်ညါလၢစ့ဝဲတခါအံၤန့ၣ် ကဆှၢအီၤလၢတၢ်ဟးဂီၤအကျဲ, ဒီးစ့တခါအံၤန့ၣ် ကဆှၢအီၤဆူတၢ်အၢတၢ်သီအကျဲ တသ့ၣ်ညါဝဲဘၣ်, သူဝဲတသ့ဘၣ်, ပၢနုာ်ဝဲပၢပၢ စ့န့ၢ်ပၢပၢဒၣ် တသ့ၣ်ညါစ့အလုၢ်အပှ့ၤဘၣ်. ဒ်သိးပဝဲန့ၣ် စ့ 1 ဘးဒီးပပာ်လုၢ်ပာ်ပှ့ၤအီၤ, စ့ 2 ဘးဒီးပပာ်လုၢ်ပာ်ပှ့ၤအီၤ, စ့ 10 ဒီးပပာ်လုၢ်ပာ်ပှ့ၤအီၤ, စ့ 1 မၢဒီးပပာ်လုၢ်ပာ်ပှ့ၤအီၤလီၤ. စ့ ကဲပှၤတမှံၤလီၤ. အဃိန့ၣ် ပှၤတမှံၤန့ၣ် ပဘၣ်တူၢ်လိာ် ပဘၣ်အဲၣ်အီၤ ပဘၣ်ကဟုကယာ်အီၤ. နမ့ၢ်တတူၢ်လိာ်အီၤဘၣ်, နမ့ၢ်တအဲၣ်အီၤဘၣ်, နမ့ၢ်ကဟုကယာ်ဘၣ်န့ၣ် နစ့န့ၣ် တဲအိၣ်လီၤနၤဝဲလဲၣ်. အဃိန့ၣ်န့ၣ် ပှၤမၤဝဲတခါအံၤန့ၣ် ဂ့ၤတမံၤက့ၤနီၤ. ဒီးမဟါကကလီၤဝါဟဲတုၤလၢ ကလီၤဝါသုးသ့ၣ်တဖၣ်န့ၣ် တစှၤဘၣ်, နုာ်လီၤဝဲဒၣ်ဒီးဖီၣ်လီၤစုဒီးပၢၤကီၢ်လၢကီၢ်ကၠီၣ်တဲၣ်သ့ၣ်တဖၣ် လၢကဒုးကမၤဖျီကွံာ် ဒီးအဝဲဖီၣ်သးစုန့ၣ် တမ့ၢ်ထဲ Cambodia နာ်က့ပာ်က့ၤ, တၢ်မူၤတၢ်ဘှီးနာ်က့တစှၤဘၣ်. အဘျီန့ၣ်ဒီး Colombia နာ်က့ပာ်က့ၤ, ထံကီၢ်တဘျုးဘ့ၣ် Cambodia လၢ Asia တပၤန့ၣ် Cambodia နာ်က့န့ၣ် ကီၢ်ပယီၤ မဟါကဲဘၣ်ဖီၣ်န့ၢ်ဝဲဒၣ် တၢ်လံၣ်တၢ်လီသ့ၣ်တဖၣ်န့ၣ် တစှၤက့ၤဘၣ် ပယီၤဖိပာ်ဒီဒူၣ်. အဃိန့ၣ်န့ၣ် ကမၤပျီကွံာ်ဝဲထံကီၢ်ဒ်သိး အဝဲန့ၣ် Vietnam, ဒ်သိး Cambodia, Thailand, ဒ်သိး Myanmar ဘၣ်ဃးလၢ အဝဲန့ၣ် scammer သ့ၣ်တဖၣ်န့ၣ် တၢ်ကမၤပျီမၤစဲဝံၤခဲလၢာ်ခဲဆ့လၢ 5 နံၣ်ဧါ 6 နံၣ် စီမံကိန်း သ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်အံၤန့ၣ် မ့ၢ်ဘၣ်ဒိဘၣ်ထံးထဲထံကီၢ်တဘ့ၣ်လၢအမၤဝဲန့ၣ် တၢ်ဂ့ၢ်ကီတအိၣ်ဘၣ်နာ်က့န့ၣ် ဟးလံၣ်အီၣ်ဝဲဒၣ်ဟီၣ်ခိၣ်ချၢဒီတဘ့ၣ်အဃိန့ၣ်ဒီး တၢ်အၢတၢ်သီသ့ၣ်တဖၣ်အံၤန့ၣ် တၢ်ပှၤလံၣ်အီၣ်တၢ်တရူးတရူးသ့ၣ်တဖၣ်န့ၣ် အိၣ်ဒီးပာ်လီၤတရူးကျိာ်, မၤဟးဂီၤတၢ် ပှၤလၢမၤဟးဂီၤတၢ်တရူး အဃိန့ၣ်န့ၣ် ယဲယတဲလံမး, ပကဘၣ်မၤလိန့ၢ်တၢ် ပကဘၣ်ဆၢထၢၣ်လၢပခီၣ်ဒ့ ပကလဲၤလၢ independent န့ၣ်, ပကလဲၤလၢ self determination, ပကလဲၤလၢ self determine လၢပကစၢ်ဒၣ်ဝဲ ပၢလီၤသးဆှၢလီၤသးန့ၣ် ပတဘၣ်လဲၤလၢတၢ်မူၤတၢ်ဘှီးဘၣ်, ပတဘၣ်လဲၤလၢမုၢ်ကျိၤဝဲၤကွာ်ဘၣ်, ပကဘၣ်လဲၤလၢတၢ်ဃူတၢ်ဖိး, တၢ်ဃူတၢ်ဖိးန့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. နမ့ၢ်ဃူမး နမၤတၢ်ကဝံၤ, နမ့ၢ်ဃူမးဒီးနပူၤလီၤ. အဃိန့ၣ်န့ၣ် ခဲခဲအံၤန့ၣ် နကထံၣ်ဘၣ်စဲစဲဖိလီၤ. စဲစဲဖိလၢတၢ်မၤအသးပျီပျီဖိခဲအံၤန့ၣ် ပယီၤသ့ၣ်တဖၣ်အံၤန့ၣ် အတၢ်တိာ်တၢ်ရဲၣ်တၢ်ကျဲၤအိၣ်ဝဲလၢ ကမၤဟးဂီၤကွံာ်ဝဲဒၣ်ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်လၢ အထီဒါအီၤသ့ၣ်တဖၣ်န့ၣ်လီၤ. အဃိန့ၣ် ပယီၤသ့ၣ်တဖၣ်အံၤန့ၣ် အတၢ်မၤအီၤန့ၣ် ဒ်သိးမုၢ်ဂၤပတဲန့ၣ် ကမၤဟးဂီၤပှၤ ကမၤလီၤမၢ်ပှၤ အကမၤပှၤလၢဒုးပှၤန့ၣ် ဒုးပှၤတနၢၤဘၣ်. ပနာ်သပှၢ်ကတၢၢ်လၢဒုးပှၤတန့ၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် မၤဟးဂီၤပှၤလၢကိးသ့ၣ်ခး, ကိးသ့ၣ်ခးတခါအံၤန့ၣ် ဟးဂီၤနတလီၤဆီဒီးနသံယဲၢ်ဘၣ် နကၢသံလိာ်သးဘၣ်. ပှၤကနာ်န့ၢ်ပှၤဆူမဲာ်ညါ, ပှၤကသန့ၤသးဒီးပှၤဆူမဲာ်ညါ, ပှၤကဟဲဘျၢလီၤကျိၣ်ဘျၢလီၤစ့ဆူမဲာ်ညါန့ၣ် တအိၣ်လၢၤဘၣ်. အဝဲန့ၣ်ပှၤနာ်န့ၢ်ပှၤတသ့လၢၤဘၣ်. ပမ့ၢ်ဃူဒီးတၢ်မူၤတၢ်ဘှီး, ပမ့ၢ်ဃူဒီးတၢ်မူၤတၢ်ဘှီး, သုးခိၣ်တ့ၢ်ဝ့, သုးခိၣ်မီၤသိး, သုးခိၣ်ဆံၣ်သူး ပှၤကစၢၢ်ခိၣ်ဖိ ပှၤလၢ တမ့ၢ်လၢခူပူၤဝ့ၢ်ပူၤ တနၢ်ပၢၢ်တၢ်မနုၤမးဘၣ်န့ၣ် ပှၤဟဲလံၣ်အီၣ်, ပှၤလံၣ်အီၣ်န့ၣ် ပတဲအီၤလံ လၢအခီၣ်ထံးန့ၣ် ဗိုလ်မှူးဆံၣ်သူးဧၢ, တၢ်မၤန့ၣ်မၤအီၤမူနီၤ, မၤအီၤလၢကဲထီၣ်ကဲထီၣ် KNU နာ်က့သူၣ်အီၤအိၣ်လီၤ. ဘၣ်ဆၣ်နာ်က့တန့ၢ်ဘၣ်နၤ, အဝဲသ့ၣ်တဖၣ်န့ၣ် ပှၤမ့ၢ်တဲအီၤန့ၣ် ဟးလူၤဃုပှၤသးသမူ, ဟးလူၤဃုတံၢ်ဝဲဒၣ် ပှၤတၢ်ကမူးတၢ်ကမၣ်ဒ်န့ၣ်မး. အဃိန့ၣ် မ့ၢ်တၢ်တခါလၢ အဝဲသ့ၣ်တဖၣ်န့ၣ် ကၢလီၤပျံၤတကွီၤ, ပျံၤတကွီၤလၢနကၢလီၤဒီး နကလီၤတဲာ်လီၤ. ဖိခွါလၢအကူၣ်တၢ်သ့န့ၣ် ဒုးသးခုအပၢ်လီၤ. မ့မ့ၢ်ဖိခွါလၢအဟးဂီၤန့ၣ် မ့ၢ်တၢ်သးအုးအလီၢ်လၢအမိၢ်လီၤ. တၢ်လၢကီၢ်သူလ့ၤန့ၣ် မ့ၢ်ဒၣ်မိၢ်လီၤ. ကီၢ်သူလ့ၤန့ၣ်မ့ၢ်ဒၣ်မိၢ်လီၤ. တၢ်ပၢၢ်ဆၢခိၣ်နၢ်သ့ၣ်တဖၣ်မ့ၢ်ဒၣ်ပၢ်လီၤ. ဟီၣ်ခိၣ်တဘ့ၣ်လၢပယီၢ်လီၤအီၤ, တၢ်လီၢ်တၢ်ကျဲတခါလၢပယီၢ်လီၤန့ၣ် မ့ၢ်ဒၣ်ဟီၣ်ခိၣ်ပကိးလၢမိၢ် ပှၤဆှၢအီၤ ပှၤသ့ၣ်တဖၣ်အံၤ ပတဲအီၤ မၤတဂ့ၤတဂ့ၤဘၣ် တဘျုးနံၣ်လံ. အံၤဒ်သိးမဟါကပှၤထုးထီၣ်ကွံာ်ဖုမုၢ်တူ, ပကြၢးထုးထီၣ်ဖးယံာ်လံ ဖုမုၢ်တူ ဖုစွ့မီ ဖုမါည့မီၤသ့ၣ်တဖၣ်န့ၣ် ပကြၢးထုးထီၣ် ပှၤသ့ၣ်တဖၣ်န့ၣ်မ့ၢ်ပှၤအၢသံလိၣ်သံလၢအဟဲမၤန့ၢ်ပယီၤတၢ်မၤလီၤ. တမ့ၢ်လၢဒုးတၢ်လၢကန့ၢ်က့ၤတၢ်သဘျ့, တမ့ၢ်လၢဒုးတၢ်လၢကမၤန့ၢ်က့ၤတၢ်ပၢၢ်ဆၢ တၢ်ပၢလီၤသးခွဲးယာ်ဘၣ်. အဝဲသ့ၣ်တဖၣ်န့ၣ်ဒုးတၢ်န့ၣ် ဒုးတၢ်လၢ ကစၢ်ဂီၢ်ဒၣ်ဝဲ ယဲယကဲခိၣ်ကဲနၢ် ယတဲဒၣ်လၢပယီၤ ပယီၤမ့ၢ်ကနၣ်ယၤဝံၤ မ့ၢ်တကနၣ်ဘၣ်ဝံၤလီၤ ဒ်န့ၣ်. အဃိန့ၣ်န့ၣ် တၢ်လိၣ်ကမၣ်သ့ၣ်တဖၣ်အံၤန့ၣ် အံၤသုးခိၣ်ဆံၣ်သူးဒီး ပကွၢ်ကဒါက့ၤဒီး နသးကညီၤသ့ဝဲလဲၣ် တၢ်တဘၣ်ဒီး ဒီပုၢ်ဝဲၢ်နာ်က့ ဝဲဒ်ပတသးကညီၤလိာ်သးဘၣ် နတၢ်ကမၣ်ဒီးနဘၣ်တူၢ်လီၤ. နာ်က့ဒ်သိးယတဲမုၢ်ကယ့ၢ်ကူၣ်အီၤန့ၣ် ကျဲအိၣ်ဒံးတဘိလီၤ. ဒ်သိးလၢနတၢ်ကမၣ်ကဖှံလီၤ. တမ့ၢ်လၢနကဘၣ်ပျၢ်လီၤနၤမၤစၢၤဒီးဟးလူၤဖီၣ်ဝဲဒၣ် scammer သ့ၣ်တဖၣ်လၢစွ့ကိၢ်ကိၢ်တမ့ၢ်ဘၣ်. လၢနကစၢ်န့ၣ် နကဘၣ်မၤဝဲဒၣ် သတင်းစာရှင်းလင်းပွဲ ကိးဝဲဒၣ်တၢ်ကစီၣ်သန့သ့ၣ်တဖၣ်လၢဟဲနုာ်လီၤဒီးတဲလၢပှၤကညီကျိာ်န့ၣ် တလိၣ်တဲပယီၤကျိာ်ဘၣ်. ယနာ် ပှၤလၢကျိာ်ထံန့ၢ်နၤအိၣ်လီၤ ဃုပှၤကညီလၢကျိာ်ထံန့ၢ်နၤ ဒီးနကဘၣ်မၤက့ၤ သတင်းစာရှင်းလင်းပွဲသ့ၣ်တဖၣ်အံၤ ခိၣ်နၢ်သၢဂၤ နဘၣ်မၤမ့ၢ်ရှဲ ပှၤထုးထီၣ်သုလၢ ဖါရနါလၢဟီၣ်ခိၣ်ချၢဒီတဘ့ၣ်, ပှၤထုးထီၣ်သုဖါရနါန့ၣ် တမ့ၢ်လၢပယီၤမီၤစိရိၤဘၣ်. ပယီၤမီၤစိရိၤဟီန့ၣ် ကဆီၣ်လီၤသုလၢကမၣ်အပူၤ, ဒီးလၢကမၣ်အခိၣ်ဒူန့ၣ် ပှၤလၢကဟဲကျၢၢ်တံၢ်ဝဲဒၣ်တၢ်ခိၣ်ပ့ၤန့ၣ် မ့ၢ်ဒၣ်ထံချၢကီၢ်ချၢသ့ၣ်တဖၣ်အံၤလီၤ. တုၤလၢဒိၣ်လၢကမၣ်အပူၤ ပှၤကျၢၢ်တံၢ်တခိၣ်ဘျီန့ၣ် နကသးကသ့ဒံးဧါ. နဟးထီၣ်ကန့ၢ်ဒံး တန့ၢ်လၢၤဘၣ်. အဃိန့ၣ် ပယီၤန့ၣ် အဂုာ်ကျဲးစၢးဆီၣ်လီၤသုလၢကမါပူၤ လၢကမျၢၢ်ပူၤ လၢထံကမါပူၤလီၤ. အဃိန့ၣ်န့ၣ် သုးခိၣ်ဆံၣ်သူး ဘၣ်ဒိတဂၤတကးဘၣ် ဘၣ်ဒိဒီးဟံၣ်ဖိဃီဖိ အသုးသ့ၣ်လၤကပီၤဒီး အတၢ်ကရၢကရိခဲလၢာ်န့ၣ် ဘၣ်ဒိလီၤ. တကးဘၣ်န့ၣ် အဒိၣ်ကတၢၢ်န့ၣ် က့ၤဘၣ်ဒိဝဲဒၣ်ပပှၤကညီဖိသ့ၣ်တဖၣ်အသုးသ့ၣ်လၤကပီၤဖးအါညါ ပလီကီကျိၣ်လီကီစ့ကိးဂၤဒဲးလီၤ. ပမၤန့ၢ်လၢကပၢၤကဝါ, သုးခိၣ်ဆံၣ်သူးနာ်က့န့ၣ် ကလီကီကျိၣ်လီကီစ့လီၤ. နာ်က့ဒီး ကမၤန့ၢ်ဝဲလၢကပၢၤကဝါ. အဃိန့ၣ်န့ၣ် အဝဲယမဲာ်ချံမးကဘၣ်ဒိမး ဘၣ်ဒိအဃိန့ၣ်ဒီး ယတၢ်ကိၢ်ညါလီၤစဲးဖိ. အဃိန့ၣ်န့ၣ် တနံၤအံၤယမၤက့ၤလၢ အဝဲတမ့ၢ်န့ၢ်ဂၤမ့ၢ်မၤလီၤဘၣ်. ဒီးယတၢ်ကိၢ်ညါလီၤဖးဒိၣ်ညါ မဟါကဲန့ၣ် အဝဲကဲထီၣ်ဝဲဒၣ်ကၠီသီ တၢ်ဘၣ်ဖုးဘၣ်ပျီၢ်, အဝဲန့ၣ် ယလီၤဃံၤဒီး ယမ့ၢ်ကးဘ့ၣ်ဘၣ်ဒိဘၣ်ဂ့ၤမဲာ်သၣ်မးနီၤ. နာ်က့တပူၤပူၤဝဲဒီးသုသ့ၣ်ညါလီၤ. အဃိန့ၣ်န့ၣ် ယထံၣ် ဒီးယဆိကမိၣ်ထီၣ်က့ၤ ပဝဲကညီဖိသ့ၣ်တဖၣ်အံၤန့ၣ် ပဟးဃုထီၣ်ပကျဲလၢတဘိလၢတဘိ ပကမၤတၢ်နာ်က့န့ၣ် ပကစၢ်ကဒဲကဒဲန့ၣ် ပတ unite, ပတ unity ဘၣ်, ပတ unite ဘၣ်, ပတအိၣ်ဒီး peace ဘၣ်, ပတအိၣ်ဒီး တၢ်နၢ်ပၢၢ်လိာ်သးဘၣ်, တၢ်ဃူတၢ်ဖိးတအိၣ်ဘၣ်. ပသ့ၣ်ညါ KNU သ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ်ကီၢ်ဆၣ် ခိၣ်နၢ်တၢ်တီခိၣ်ရိၣ်မဲပတီၢ်ဂ့ၤ, နာ်က့န့ၣ် တကြၢးတဘၣ်ဒံးဘၣ်, ဆၢကတီၢ်တတုၤဃီၤဒံးဘၣ်. နကဒုးအိၣ်ထီၣ်တၢ်မနုၤလဲၣ်န့ၣ် ပတၢ်သးဆူၣ်အိၣ်န့ၣ် ပတၢ်သးဆးကဘၣ်အိၣ်က့ၤ. အံၤ KNU သ့ၣ်တဖၣ်န့ၣ် အသးဆူၣ် ဒီးကမၤဝဲ ကမၤဝဲဒုးအိၣ်ထီၣ်ဝဲနာ်က့န့ၣ် အကဲထီၣ်ပှဲၤခါလဲၣ်. ကီၢ်ဆၣ်ခိၣ်ကီၢ်ဆၣ်နၢ်သ့ၣ်တဖၣ်နာ်က့ အမၤသကိးဒီးပယီၤဒီဒူၣ်လီၤ. အတကျၢၤနီတဂၤဘၣ်. ကသ့တီခိၣ်ရိၣ်မဲအဂီၢ်န့ၣ် တၢ်လၢခိၣ်နၢ်န့ၣ် တဘၣ်သ့တီခိၣ်ရိၣ်မဲ ပဘၣ်တီထီၣ်, တသ့ဒီးနလဲၤတီထီၣ် နလဲၤသိၣ်လိမၤပ့ၢ်ဝဲလဲၣ်. အဃိန့ၣ် ခိၣ်နၢ်န့ၣ် ကဘၣ်သ့ၣ်ညါ ကဘၣ်အိၣ်ဒီးတၢ်သူၣ်ဖးသးဆး အဂ့ၤနာ်က့န့ၣ် တမ့ၢ်ဆၢကတီၢ်တုၤအီၤဒံးဘၣ်. ပအိၣ်ကတဲာ်ကတီၤပသးဒ်မ့ၢ်နာ်က့န့ၣ် တၢ်ပၢၢ်ဆၢရဲၣ်ကျဲၤလၢခဲကဲန့ၣ် ကလဲၤဆူမဲာ်ညါ ခံခါတခါန့ၣ် တၢတခါလၢ တၢ်ဃူတၢ်ဖိးန့ၣ် KNU ကဘၣ်ကိးကဒါက့ၤဝဲဒၣ် Karen National အဝဲန့ၣ် United ကဘၣ်အိၣ်ယၤန့ၣ် ကဘၣ်မ့ၢ်လၢ unity ဘၣ် United, unity ကဘၣ်အိၣ်ယၤန့ၣ်မ့ၢ်နီၤ. အဝဲန့ၣ်ကလိၤဒိၣ်ဝဲတစဲးဖိ ဒီး တၢ်လၢအဂၤဒီး ယအဲၣ်ဒိးတဲလၢအဂၤတမံၤအီၤန့ၣ် ဒီးပစၢဃီၤစ့ၢ်ကီး ပတၢ်သူၣ်တမုာ်သးတမုာ်က့ဘၣ် တၢ်အံၤဒီး ပကီသူၣ်ကီသး ယီၢ်သူၣ်ယီၢ်သးဒီး ပကဲပှၤကညီဖိကဒဲဒဲန့ၣ် ပတဲလီၤသးကါအံၤဒီး တမ့ၢ်လၢပအ့ၣ်လိာ်ပတူၢ်လိာ်ပသးဒီး ပသးဟ့လိာ်သးဘၣ်. ဒီး ပတဲလိာ်သးန့ၣ် မ့ၢ်ဒ်သိးလၢပဘှီလိာ်ပသး ဒ်သိးလၢပဝဲကညီဖိ ကဒဲကဒဲကအိၣ်ဒီး တၢ်နၢ်ပၢၢ်လိာ်သးဆူမဲာ်ညါအါထီၣ်အဂီၢ်လီၤ. ဘၣ်ဆၣ်နာ်က့န့ၣ် ခီဖျိလၢ ပလီၤတဲာ်လၢတၢ်လ့ပစီ လီၤတဲာ်လၢ အဝဲန့ၣ် ပယီၤဟဲလ့ပစီပှၤဒီးပလီၤတဲာ် နကွၢ်မး မၠးထိအူ အဝဲန့ၣ် တၢ်သ့ၣ်တဖၣ်န့ၣ် ကၢ်သိး လၢညါကအူ ရခိုင်ဝန်ကြီးချုပ် ဦးအောင်မင်း သ့ၣ်တဖၣ် အူ ကိးဝဲ ဒီဒူၣ်ဒီထၢ အဝဲသ့ၣ်တဖၣ်န့ၣ် က့ၤကဲထီၣ်ပဒိၣ် က့ၤကဲထီၣ်မနုၤဒ်ကဃုထၢထီၣ်သးကမၤဝဲလီၤ. ပယီၤတၢ်မၤန့ၣ် ပယီၤမၤလီၤ ပတလိၣ်လီၤတကွၢ်ဘၣ်. ပယီၤတၢ်ဃုထၢန့ၣ် တဘၣ်ဃးဒီး KNU ဘၣ်န့ၣ် ပတဲလီၤ. တၢ်ပယီၤတကယူၤစဲးသ့ KNU တၢ်ဃုထၢပယီၤကယူၤစဲးဧါ. ပယီၤတကယူၤစဲးဘၣ် ပယီၤတဲလီၤကဲဃုထၢန့ၢ်ယၤပှၤတဂၤအံၤ မုၢ်ထူစ့ဖိဒီးမုၢ်ထူစ့ဖိ ကွဲၤထူဝ့ဒီးကွဲၤထူဝ့ ပဒိၣ်သ့ၣ်တဖၣ်ဃုထၢထီၣ်ယၤဒီး ကဘၣ်မၤလၢပှဲၤဝဲလီၤ. အဃိန့ၣ် ပအိၣ်လၢပယီၤတၢ်တီခိၣ်ရိၣ်မဲဖီလာ်တမ့ၢ်ဘၣ်. ပအိၣ်လၢပပှၤကလုာ်ဒီတကလုာ်အတၢ်တီခိၣ်ရိၣ်မဲ ဒီးပပှၤကလုာ်ဒီတကလုာ်အတၢ်ကိးပသူထီၣ်န့ၣ် ပဘၣ်ဒိကနၣ်ခိၣ်နၢ်သ့ၣ်တဖၣ်န့ၣ် ခီဖျိလၢပတဒိကနၣ်ဘၣ်အဃိန့ၣ်ဒီး ပလီၤတထြုးကွံာ် ခီဖျိလၢပတၢ်ဂုာ်ကျဲးစၢးတအိၣ်ဘၣ်အဃိန့ၣ်ဒီး ပလီၤဒိသၣ်ဝံၤကဒါက့ၤလၢ တၢ်လီၢ်တၢ်ကျဲ ကျိၣ်ဖိစ့ဖိ တၢ်သူၣ်လီသးကွံသ့ၣ်တဖၣ်န့ၣ် ဟဲပိာ်ထွဲထီၣ်ခံန့ၣ်လီၤ. အဃိတနံၤညါအံၤလၢတၢ်တကတိၤတအါတစှၤပူၤ ယအဲၣ်ဒိးတဲဝဲဒၣ် သုးခိၣ်ဆံၣ်သူးဒီး ဆူမဲာ်ညါ 5 လါဒီး ပှၤဖီၣ်နၤမ့ၢ်ချုးဒီး ပှၤကဆှၢနၤဖဲလဲၣ် အါကတၢၢ်ဒီး ဆိကမိၣ်သးအဝဲဒီး ပှၤကဆှၢအီၤလၢတပူၤကီၢ် ပှၤကစၢသံအီၤလၢ်လၢ်အိၣ် ဘၣ်မနုၤအဃိလဲၣ် အဝဲန့ၣ်န့ၣ် နစံၣ်မ့ၢ်ပူၤဒီးစံၣ် စံၣ်မ့ၢ်ပူၤတုၤလၢအပူၤလီၤ. မ့ၢ်တပူၤဘၣ်ဒီး နဒီး လၢ တမ့ၢ်လၢတရူး စံးဆံးပ့တဂၤ စံးဆံးက့တဂၤ နနာ်က့န့ၣ် ပှၤကဆှၢနၤလၢတၢ် လၢမူခိၣ်လၢတၢ်အၢကျါဒီး အဝဲန့ၣ်တရူးသ့ၣ်တဖၣ်န့ၣ် ဂုာ်ကျဲးစၢးဒီးဃုဝဲကျဲန့ၣ်လီၤ. စံးဘျုးက့ၤဒီပုၢ်ဝဲၢ်မိၢ်ပၢ်ခိၣ်နၢ်ကိးဒံကိးဂၤဒဲးလၢတနံၤညါအံၤ နဟဲနုာ်လီၤဒီးဒိကနၣ်ဘၣ်ဝဲဒၣ် ကီၢ်သူလ့ၤ Freedom Talk န့ၣ်လီၤ. မ်တၢ်ဃူတၢ်ဖိးအိၣ်ဒီးနၤအိၣ်ဒီးယၤအိၣ်ဒီးပဝဲကိးဒံကိးဂၤဒဲးတက့ၢ်. Bye bye.